နံၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်ကစီၣ်တနံၤညါအံၤခီန့ၣ်ဒီး အဝဲဒၣ်ဘၣ်ဃးဒီးနီၢ်ဒီမါဝၤအတၢ်ဂ့ၢ်တၢ်ကျိၤတခါ, တၢ်ကစီၣ်န့ၣ်ဒုး ဖုၣ်ကိာ်ဖိန့ၣ် ယတဲလီၤလၢ Facebook ပူၤတစဲးလံ, ယဖိးလီၤလၢ reel အပူၤ, ယတဘိးဘၣ်သ့ၣ်ညါစ့ၢ်ကီးတံၤသကိးပှၤလၢအကွၢ် ယတၢ်ကစီၣ်သ့ၣ်တဖၣ်န့ၣ် သုမ့ၢ်နၢ်ဟူ သုမ့ၢ်အဲၣ်ဒိးနၢ်ဟူတၢ်ကစီၣ်တခါအံၤအလၢအပှဲၤန့ၣ် ဝံသးစူၤသုနုာ်လီၤကွၢ်ဘၣ်လၢ ယ YouTube ပူၤတက့ၢ်. အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ် တၢ်ကစီၣ်တခါအံၤန့ၣ် အနီၢ်ကီၢ်န့ၣ် ဘၣ်တၢ်ကွဲးဃာ်ဝဲဒၣ်လၢနံၣ်ထီၣ်သီလၢအပူၤကွံာ်လၢလါ January လံ ဘၣ်ဆၣ်နာ်က့ဒီး အဝဲဒၣ် sanook.com န့ၣ် အဝဲက့ၤ share လီၤကဒီးဝဲဒၣ်လၢအသီတဘျီဖဲမုၢ်ကၢၤအံၤလီၤ. အတၢ်ကစီၣ်တခါအံၤန့ၣ် sanook.com ကွဲးဝဲဒၣ် အခိၣ်တီကကးအံၤလၢယိၤကျိာ်တဲဝဲဒၣ်လၢ ของลับเมียอาบยาพิษ วางแผนฆาตกรรมผัว แต่โป๊ะแตกเพราะกลิ่นเหม็นจนทำต่อไม่ไหว တဲဝဲဒၣ် တဲဝဲဒၣ် မါတဂၤန့ၣ် ကူၣ်သံဝဲဒၣ်အဝၤ, ကူၣ်သံအဝၤန့ၣ် အဝဲလဲၤပဲလီၤဝဲဒၣ်ကသံၣ်ဘုၣ်န့ၣ် လၢအတၢ်တဘ့ၣ်န့ၣ် အလိၤန့ၣ်မ့ၢ်နီၤ, ပဲလီၤဝဲဒၣ်ကသံၣ်ဘုၣ်န့ၣ်လၢအတၢ်တဘ့ၣ်န့ၣ်အလိၤတဲဝဲဒၣ်, ဒွးဝဲဒၣ်အဝၤန့ၣ်ဒုးကဘျးတီတီ, ယဆိကမိၣ်သး အဝဲအဝၤန့ၣ်ဒုးကမ့ၢ်ပှၤလၢ အလ့ၣ်တၢ်မုာ်မ့ၢ် ယဆိကမိၣ်သးကကန့ၣ်န့ၣ် အဃိသတးဒီးန့ၣ်ဒုး ဒွးဝဲဒၣ်ဒုး ဒ်လဲၣ်ဒ်လဲၣ်အဝၤဒုးကဘၣ်ဘျးကကန့ၣ်မ့ၢ်, ဘၣ်ဆၣ်သနာ်က့ဒီးအတၢ်န့ၣ်တပျၢ်န့ၢ်အီၤနၤဧၢ, တၢ်ကစီၣ်တဲဝဲဒၣ် အတၢ်တပျၢ်န့ၢ်အီၤန့ၣ် ခီဖျိလၢပှၤတဲဝဲဒၣ် အတၢ်တဘ့ၣ်န့ၣ် အတၢ်နၢသူၣ်နၢဃးရၤတလၢ, အဃိသတးဒီး အဝၤတဂၤဒီးထိးလီၤပ့ၤတဘုးတယ့ၢ်ဘၣ် တဲဝဲဒၣ်ကကန့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဝၤတဂၤဒီးပှၤတဲဝဲဒၣ်ပူၤဖျဲးမးဒီးတၢ်သံန့ၣ် ပသၢသၣ်ဘ့ၣ်တလီတလဲၤလဲၤလီၤတဲဝဲ, ဟဲသးခီဖျိလၢတဲဝဲဒၣ်အမါတဂၤန့ၣ်ဒီး တၢ်ကွဲဝဲဒၣ်အီၤနီၤ မၤတၢ်မုာ်တၢ်ခုၣ်လၢလီၢ်မံခိၣ်ယါဒီး ဘၣ်ဆၣ်သနာ်က့ဒီးန့ၣ်ဒီး ပှၤတဲဝဲဒၣ်ဖုပှၢ်ကံဝဲန့ၣ် လဲၤဘူးထီၣ်ဒီးအမါတၢ်တဘ့ၣ်န့ၣ် ဒ်ညီနုၢ်အသိးမး, ယဆိကမိၣ်သးလၢကလံၣ်ဝဲဒၣ်လီၤ. ဘၣ်ဆၣ်သနာ်က့ ပှၤအတၢ်န့ၣ် အတၢ်နၢပျံၤတလၢနၤ လၢခံဘျီန့ၣ် ပှၤလံၣ်ဝဲတဘူၣ်လၢၤဘၣ် တဲဝဲအတၢ်နၢပျံၤတလၢ ကကန့ၣ်မးနီၤ. အဃိသတးဒီးန့ၣ်ဒီး အဝဲပူၤဖျဲးမးဒီးတၢ်သံတၢ်ပှၢ်လၢတၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ, အခီၣ်ထံးခီၣ်ဘိန့ၣ်ဒီး အဝဲဟံးန့ၢ်ဝဲဒၣ်လၢ Daily Star နီၤ အတၢ်ကစီၣ်တခါ တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးလၢဝ့ၢ်တဖျၢၣ်ကိးဝဲဒၣ် São Rogério Preto နီၤ အဝဲန့ၣ်လၢ Brazil အကီၢ် ပှၤပိာ်မုၣ်တဂၤ တဲဝဲအိၣ်ဝဲဒၣ်လၢဝ့ၢ်တဖျၢၣ်ပူၤအံၤန့ၣ် အဝဲန့ၣ်ဘၣ်သးလီၤဖးဒီးအဝၤန့ၣ် ဖးယံာ်လံတဲဝဲ, အဝဲဃ့ဝဲဒၣ်တၢ်လီၤဖးဒီးအဝၤန့ၣ် ထီဘိလီၤ. အဝၤန့ၣ် အသးအိၣ်ဝဲဒၣ် 43 နံၣ်တဲဝဲ, ဘၣ်ဆၣ်သနာ်က့ဒီးအဝၤန့ၣ်ဒီး တဘၣ်သးလီၤဖးဒီးအီၤဘၣ်. အဃိန့ၣ်ဒီး တဲဝဲဒၣ်အ့ၣ်လိာ်သးဒီယုၢ်လီၤခံဂၤန့ၣ် မ့ၢ်တဲထီၣ်ဘၣ်ဃးဒီးတၢ်လီၤဖးအဂ့ၢ်န့ၣ် အဝၤတကနၣ်ဃုာ်အီၤဘၣ်န့ၣ်ဒီး အဝဲအ့ၣ်လိာ်သးလီၤ. အ့ၣ်လိာ်သး အဝၤန့ၣ်တဘၣ်သးလီၤဖးဘၣ်မး. အဃိန့ၣ်ဒီး တအဲၣ်ဒိးတဲဘၣ်ဃးဒီးတၢ်ဂ့ၢ်တခါအံၤဘၣ်. လၢခံဘျီန့ၣ်ဒီး မၤတဘၣ်လၢၤဘၣ် တဲဝဲဒၣ် နၤဖးက့ၣ်ညါ အိၣ်ထီၣ်လၢအသးပူၤမး မုၢ်ကွၢ်ကံအိၣ်ထီၣ်လၢအသးပူၤ တဲဝဲဒၣ်မ့ၢ်ယၤန့ၣ်ဃီဒီး သးကကူၣ်သံကနၤသွးဝံၤလီၤ. ဒ်သိးလၢနကပူၤဖျဲးဝံၤလၢသးတၢ်အိၣ်မူန့ၣ် ဃ့လီၤဖးဒီးနၤမုာ်မုာ်ဒဲးဒီး ဘၣ်ကူၣ်သံကနၤလီၤ တဲဝဲဒၣ်ကကန့ၣ်. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် အမါန့ၣ် အဝံသးစူၤအဝၤန့ၣ် ပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ် သးမါန့ၣ် တၢ်လွဲန့ၢ်ကွဲန့ၢ်သး လၢမၢသးပုၢ်ဆံၣ်လီၤသးဒီးအီၤန့ၣ် တလီၢ်လီၢ်တလီၢ်လီၢ်လၢလီၢ်မံခိၣ်လီၤ. တဒ်သိးလၢအပူၤကွံာ်လၢညါဘၣ်မး ဖဲအ့ၣ်လိာ်သးဝံၤအလီၢ်ခံန့ၣ်ဒုး ပှၤထီဘိလီၤ တဲဝဲဒၣ် တၢ်မၢသးပုၢ်ဒီးအီၤလၢလီၢ်မံခိၣ်န့ၣ် ထီဘိ ဝံၤဘျီန့ၣ်ဒီး တၢ်တနံၤန့ၣ် တဲဝဲဒၣ်လၢ သးသူၣ်အိၣ်သးအိၣ်ထီၣ်ညီက့ၤနၤ တၢ်အဝဲကလံကလူးန့ၣ်နၤ ဘျီအါညါန့ၣ် တၢ်ပှၤကညီပိာ်ခွါအိၣ်ဒီးသွံၣ်ထံဖံးညါအံၤ ပှၤတဂၤ တၢ်မ့ၢ်လၢအမဲာ်လီၤကၢ်တယ့ဒီး အမဲာ်ဟူးမုာ်တယ့ဒီး အဃိသတးဒီးန့ၣ် တဲဝဲတၢ်တနံၤန့ၣ် သးတိာ်ပာ်လၢသးကမၤပှဲၤကံပှဲၤကီယံၤ တဲဝဲဒၣ် ပှဲၤကံပှဲၤကီယံၤလီၤ. အဃိသတးန့ၣ်ဒုး တဲဝဲဒၣ်သးထီလီၤမံခိၣ်ဝံၤဘျီ ကုၢ်လဲၤဝံၤဘျီ ခံဆ့ကၤမဒုမတၤလၢကၠီဝံၤဘျီ အါကပုာ်လီၤ တဲဝဲဒၣ် ကစးထီၣ်ဝဲဒၣ်တၢ်ရဲၣ်တၢ်ကျဲၤန့ၣ် လဲၤကနံၣ်ကနိးဝဲဒၣ် အမါကံၢ်ကၢ်ထံးန့ၣ် အါနၤ မ့ၢ်တၢ်ဂ့ၤဘၣ် တဲဝဲဒၣ် ပှၤတၢ်နၢပျ့ဒိၣ်တဲာ်တဲဝဲ လၢခံဘျီန့ၣ် ပှၤ ကထိးလီၤဖျ့မးန့ၣ် ထိးလီၤဝဲဒၣ်တမုာ်လၢၤဘၣ် တဲဝဲအတၢ်နၢကၢ်တလၢလၢကဲၣ်ဆိးနၤ အဃိသတးဒီးန့ၣ် ပှၤမ့ၢ်တၢ်လၢၤဘၣ် တၢ်ဒုး မ့မ့ၢ်ညၣ်အုၣ်န့ၣ်ဒီး ပကတဲတ့ၢ်မးလၢနၢလီၤအီၣ်လီၤအီဒံးအတၢ်တဂၤဒီး ပှၤတလီၤဂာ်ညၣ်အုၣ်ဘၣ်နၤဧၢ တဲဝဲဒၣ်နၢပျ့နၢကၢ်ဒိၣ်မး နၢဆူၣ်တလၢလၢကဲၣ်ဆိး အဃိသတးဒီးနီၢ်ကီၢ်န့ၣ် တဲဝဲဒၣ် တၢ်လွဲန့ၢ်ကွဲန့ၢ်သးကန့ၣ် တဘျုးဘျီညါနီၤ သးဘူးဘူးကလ့ၣ် ဘူးဘူးကလ့ၣ်လၢအပူၤကွံာ်န့ၣ်ဒီး သးတလ့ၣ်ဘၣ်က့ဘၣ် တဘျီညါသးဆိကမိၣ်သးလၢသးကမၤတၢ်မူးတၢ်နီၢ်က့ ဘၣ်ဆၣ်နာ်က့ဒီး မ့ၢ်တၢ်ဂ့ၤဧါ တဲဝဲဒၣ် လၢခံသးသ့ၣ်ညါက့ၤ အဝံသးစူၤနီၤ တၢ်နၢဆူၣ်တလၢန့ၣ်ဘျီန့ၣ်ဒုးပှၢ် န့ၣ်ဘျီန့ၣ် သးဘၣ်ယိၣ်လၢသးမၤတၢ်အိၣ်ဆူၣ်အိၣ်ချ့ဂီၢ်ဃီ သးတဲအီၤဒီး တၢ်တဘ့ၣ်ဒီးနၢပျံၤရၤလ့ၣ်နၢသဒံးသိးလၢညါလၢဒီး အဃိသတးဒီးန့ၣ်ဒုး အဝဲဒၣ် တဲဝဲဒၣ် နဘၣ်လဲၤအိၣ်ကသံၣ်သရၣ်တထံၣ်လီၤ တဲဝဲ နတၢ်တဘ့ၣ်နၢဆူၣ်ရၤမးကကန့ၣ်မ့ၢ်နီၤ လၢတၢ်အဲၣ်ဘၣ်အမါဒံးအဃိန့ၣ်ဒီး အဝဲဒၣ် မၢဝဲဒၣ်အမါ မၢဝဲဒၣ်အမါ အမါန့ၣ်တလဲၤလၢတၢ်ဆါဟံၣ်ဘၣ် ဘၣ်ဆၣ်နာ် အဝဲဒၣ်မၤဆူၣ်ထီၣ်ကလုၢ်ဘျီဒီး လၢခံန့ၣ်ဒီး အမါန့ၣ်ဘၣ်လဲၤက့ၤလီၤနၤ တၢ်ကစီၣ်န့ၣ်ဒုးကွဲးဝဲဒၣ်တထီလၢကဆီဘၣ် လၢခံဘျီန့ၣ် အမါလဲၤ လဲၤဘျီန့ၣ် တဲဝဲဒၣ်လၢလဲၤအိၣ်ဝဲဒၣ်ကသံၣ်သရၣ်န့ၣ်ဒီး ကသံၣ်သရၣ်မၤကွၢ်ဝဲဒၣ်ဃဲ ဃဲ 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 ကလး အ့ဒီးတဲဝဲဒၣ်နမါဒၣ်တၢ်အိၣ်ဆူၣ်အိၣ်ချ့မနုၤမတၤခဲလၢာ်တဂ့ၤမး တဲဝဲဒၣ်ဝံၤဘျီန့ၣ်ဒီး ဒီးတဲဝဲဒၣ်နတၢ်တခါမ့ၢ်နၢဒီးသးက ဆံးပၠးကွၢ် အဝဲနမါတၢ်တဘ့ၣ်န့ၣ်စဲးဖိ ဆံးကွၢ်ဝဲဒၣ်ဝံၤဘျီအံၤ ပှၤတဂၤဧၢ မ့ၢ်တၢ်ဂ့ၤနီၤ အဝဲဒၣ် ဟဲက့ၤတဲဖျါက့ၤဝဲဒၣ်န့ၣ် အ့ တဲဝဲဒၣ်ဒီး လံတဘ့ၣ်ဒီးမ့ၢ် အဘၣ်မတၤဒ်လဲၣ်နီၤ မ့ၢ် အဝဲဒၣ်အလဲၤလီၤကျး မ့ၢ်အလဲၤ မ့ၢ်ကသံၣ်စုၣ်လီၤလူဘၣ်လံဃီ ကကန့ၣ်မ့ၢ် တၢ်ကသံၣ်သရၣ်တကျၢၤ ကသံၣ်သရၣ်တကျၢၤဘၣ်လၢအကူၣ်သံပှၤန့ၣ် ကသံၣ်သရၣ်တဲအီၤ မ့ၢ်နကသံၣ်စုၣ်လီၤလူဘၣ်လံဃီ အခီပညီန့ၣ်တၢ်န့ၣ်ဒီး အိၣ်ထဲတၢ်စုၣ်တၢ်ပျၢ်ဒီးနတၢ်တဘ့ၣ်န့ၣ် ဒီးအဝၤတဂၤဖုးသံဖျီၣ်ဂီၤဘၣ်မၤသး တသ့ၣ်ညါဝဲဒၣ်က့ဘၣ် ဒီးလၢခံဘျီန့ၣ် ပှၤတဂၤဧၢ ပှၤသံကွၢ်သံကွၢ်သံကွၢ် အါထီၣ်အါထီၣ်ဘျီ အဝဲတၢ်ကမၣ်အတၢ်နီၢ်ခူသူၣ်ပီၢ်ထီၣ်ယၤဒီး တၢ်ခူသူၣ်ပီၢ်ထီၣ်ဘျီ တဲဝဲဒၣ် သးကံၣ်ကျူးဝဲသးတၢ်တဘ့ၣ်န့ၣ်ဒီး ကသံၣ်စုၣ်မး သးတီၢ်ပာ်လၢသးကကူၣ်သံသးဝၤ တဲဝဲဒၣ် အါနၤ ပှၤန့ၣ်ဘျီန့ၣ်ဒီးအဝၤ နဒုး ပှၤနီၢ်ကတၢၢ်ထီၣ်ရၣ်ယၤဒီးတပျၢ်ညါန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢသးတီၢ်ပာ် လၢသးကကူၣ်သံသးဝၤတဂၤအံၤလီၤ. ဘၣ်မတၤလဲၣ် သးဃ့လီၤဖးဒီးန့ၣ် တၢ်ကီကတုၤသံကလး တၢ်တလီၤဖးဒီးသးနီတခဲနီတခီၣ်ဘၣ် တဲဝဲ. အဃိသတးန့ၣ် သးတီၢ်ပာ်လၢသးက မၤသံကွံာ်ညီအီၤလၢအမုာ်အခုၣ်တကပၤမး အခီပညီန့ၣ်ဒီး လ့ၣ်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 ဝဲဒၣ်ဝံၤဘျီဒီး ပထွဲစၢၤလိာ်ကကန့ၣ်န့ၣ် ဘၣ်ဆၣ်နာ်က့ဒီးန့ၣ်ဒီး လၢခံဘျီန့ၣ် အတၢ်ကမၣ်ပီၢ်ထီၣ်ကန့ၣ်ဘျီန့ၣ်ဒီး အဝၤန့ၣ် သးတမုာ်ဘၣ် ဝံၤဘျီန့ၣ်ဒီး လဲၤတၢၣ်ဝဲဒၣ် ခိၣ်ခံကဒါက့ၤအမါန့ၣ် လၢပၢၤကီၢ်တဲဝဲဒၣ် ပှၤဝဲအံၤကူၣ်သံယၤန့ၣ်လီၤ. ဒီးတဲဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်ဒုး အိၣ်ဒံးလၢရူလၢတ့ဒံး မ့ၢ်ပှၤစံၣ်ညီၣ်ပီတ့န့ၢ်အီၤဝံၤလံဧါဒုး တဲတဘၣ်ဘၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ကသံၣ်သရၣ်တဲဝဲဒၣ် တၢ်မုၣ်ပှၢ်တဂၤန့ၣ်နာ်က့ ခီဖျိလၢအဝဲဒၣ် ကသံၣ်စုၣ်န့ၣ်ဒီး အဝဲကျဲကျီၣ်ဝဲဒၣ် လူလီၤဝဲဒၣ်အသးတၢ်န့ၣ်နီၤ လၢအတၢ်တဘ့ၣ်န့ၣ် အခိၣ်အါတလၢဘျီန့ၣ်ဒီး တမ့ၢ်တၢ်ဂ့ၤလၢ အဝဲဒၣ်အတၢ်တဘ့ၣ်န့ၣ် အဂီၢ်က့ဘၣ်. အဃိသတးဒီးန့ၣ်ဒီး ကဘၣ်ကူစါယါဘျါက့ၤဝဲဒၣ် ဘၣ်မနုၤအဃိသတးလဲၣ်န့ၣ် တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် ကနုာ်လီၤဘၣ်ဖုးလၢ အတၢ်တဘ့ၣ်န့ၣ်အပူၤ အဃိသတးဒီးန့ၣ်ဒီး ကကဲထီၣ်ဘၣ်ဖုးတၢ်ကီတၢ်ခဲ တုၤလၢအတၢ်တဘ့ၣ်န့ၣ် ကလီၤအုၣ်ဘၣ်ဖုးကကန့ၣ်မ့ၢ်နီၤ. အဃိသတးဒီးန့ၣ် အဝဲန့ၣ်တၢ်ကစီၣ်န့ၣ် ကွဲးဃာ်ပာ်ဖျါဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်ဒီပုၢ်ဒီဝဲၢ်ဧၢ, တၢ်လၢတၢ်ကူၣ်သံလိာ်သးဒီးအိၣ်ညီအမံၤအါမံၤအါလီၤ. တနီၤနီၤန့ၣ်ဒီး ပနၢ်ဟူဘၣ်လၢ ငါဝဲဒၣ်ပှၤကညီခးသံကွံာ်ဒၣ်ဝၤကန့ၣ်အိၣ်က့ၤ, မၤထီၣ်ဝဲဒၣ်မျိုးမျိုး, အဃိသတးဒီးအံၤတဂၤအံၤန့ၣ်ဒီး ကူၣ်ထီၣ်ဖးလီၤဝဲဒၣ်လၢ ဝဲဒၣ်ကမၤသံကွံာ်ဝဲဒၣ်အဝၤလၢ အတၢ်မ့ၢ်လဲၤလ့ၣ်ဘၣ်အတၢ်တဘ့ၣ်ကကန့ၣ်န့ၣ် အဃိသတးဒီးန့ၣ်ဒီး အဝဲဒၣ်ပဝဲဒၣ်ပိာ်တံၤပိာ်ခွါသ့ၣ်တဖၣ် ဘၣ်ပလီၢ်သးက့ၤဘၣ်ဃးဒီးတၢ်ဂ့ၢ်ကကအံၤ, ခဲကတဲနၤအဲၣ်နၤအဲၣ်နၤ, နလဲၤကျံးကျူအီၤနလဲၤ အဝဲဒၣ်မၤလဲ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 ၤ ဒီးနပျ့ၤဂဲၤနတဝဲပထံၣ်ဒုးကဲထီၣ်ဘၣ်အဝဲန့ၣ်, အဃိသတးဒီးတခီညါအံၤ ဘၣ်ပလီၢ်သး ကဘၣ် ဘၣ်ခိးကွၢ်တၢ်အိၣ်သးက့ၤအီၤ ပှၤတဂၤ မ့ၢ်န ဖံရၤတလၢန့ၣ်ဒီး မၤမူးမၤတံၢ်ကၢ်အီၤတဂ့ၤ, မ့မ့ၢ်ဘၣ်ခီန့ၣ်ဒီး လဲၤသ့ဃၢၤကွံာ်အီၤကကန့ၣ်မ့ၢ်နီၤ. အခီပညီန့ၣ်ဒီး အဝၤတဂၤဒီးမ့ၢ်တဲလီၤအတၢ်ဘူၣ်ဂ့ၤဒံး, အဘူၣ်မ့ၢ်တဂ့ၤဘၣ်ဒီး ပှၤဖးဝဲဒၣ်ယဆိကမိၣ်သးမ့ၢ်လၢ အဝဲဒၣ်ကတၢၢ်ဘၣ်အမါလၢပၢၤကီၢ်လၢၤဘၣ်ယဲ, အဝဲကက့ၤလၢမီနၢအုၣ်ပူၤလီၤ ယကနၣ်ဃီနီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်အမါတဂၤ အတၢ်ကူၣ်သံဝဲဒၣ်အဝၤတဂၤလၢတကဲထီၣ်ပာ်ထီၣ်ဘၣ်, ဒီးလၢခံဘျီန့ၣ်ဒီး ကဲထီၣ်က့ၤဝဲဒၣ် တၢ်မူးတၢ်ရၤလၢအဝဲ ဘၣ်ထီၣ်ဝဲဒၣ်ရူဘၣ်ထီၣ်ဝဲဒၣ်တ့ ခီဖျိလၢအဝၤတဂၤအံၤ တၢ်တၢၣ်ခိၣ်ခံကဒါက့ၤအီၤ လၢပၢၤကီၢ်န့ၣ်လီၤ. အဲၣ်လိာ်သးအခါန့ၣ်ဒီး အဲၣ်လိာ်သးဒိၣ်မး, မ့ၢ်တုၤလၢကလီၤဖးဘျီန့ၣ်ဒီး ကူၣ်ထီၣ်ဖးလီၤစ့လီၤသးကကါအံၤတဂ့ၤ, တဲလီၤသးလၢအဂ့ၤ တဲလီၤသးလၢအဝါ, မ့ၢ်လီၤဖးန့ၣ် လီၤဖးလၢတၢ်အဲၣ် လီၤဖးလၢတၢ်ကွံ, သုတကဲထီၣ်တၢ်ကူၣ်သံကူၣ်ဆါလီၤသးကကါအံၤတဂ့ၤ, အဘျုးတအိၣ်အသးတအိၣ်ဘၣ်နီၤ, တမ့ၢ်တၢ်လၢအဂ့ၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်မါတဂၤတၢ်ကူၣ်သံဝၤအကစီၣ်နီၤ, တဲပၠးဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.